လၢအဲၣ်ယၤမ့ၢ်ဝဲသးဘုလၣ်, လၢဟီၣ်ခိၣ်ချၢပှၤလၢအဲၣ်ယၤမ့ၢ်ဝဲသးဘုလၣ်, ယမ့ၢ်သံအဝဲကမၣ် ဘူးထီၣ်ယၤ, သးဘျုးဒိၣ်မးလီၤ, သးဘျါသးဘိဧၢ. ထံသဘျ့ကီၢ်သဘျ့န့ၣ် ဖဲယကွၢ်ကမၤန့ၣ် ထံသဘျ့ကီၢ်သဘျ့. ခဲမုၢ်ဂီၤန့ၣ် နဘၣ်ကဲထီၣ်သုးခိၣ်နီၤ, နဘၣ်ကဲနၢ်ဘၣ်ဝါမး, နၢ်ဘၣ်ဝါ, နၢ်ဘၣ်သူ. န့ၣ် နထဲတၢ်ဘီတဘိယဲၢ်, တၢ်ဘီတဘိအ့ၣ်ယၤလီၤ. မရဘူး, မရဘူး, မင်းမရဘူး. နကအဲၣ်စကဲမူ, စကဲမူ မချစ်ဘူး. ကအဲၣ်စကဲမူဒ်, မ့ၢ်နကအဲၣ်စကဲမူ, မ့ၢ်ညါခါန့ၣ် ကအဲၣ်နီၢ်ဆဲးတိၢ် နီၢ်ဆဲးတိၢ်အဲၣ်ယၤလံ စကဲမူဧၢ. ကအဲၣ်ဒၣ်စကဲမူလဲၣ်. ကအဲၣ်ဘူၣ်ယၤ, ကအဲၣ်ဘူၣ်ဘၣ်သရၣ်မုၣ်ဧၢ. အလိတခီဆါ, အလိတခီဆါ, အလိ. တၢ်သီၣ်ပှဲၤကၤလါပူၤဒီး, တၢ်သီၣ်ပှဲၤကၤလါပူၤဒီး, ယနၢ်သးဒီး, နၢ်သးဒီး, တခါဘၣ်လံ. တၢ်သီၣ်ပှဲၤကၤလါန့ၣ်, သီၣ်ဒ်နကိးဃါဖဲ, ဘၣ်ပူၤ, အကွၢ်တဂၤတဲတဂၤလီၤ, ယၤလံန့ၣ်, အီၣ်ကၢ်ပလါယါ, အီၣ်ကၢ်ပလါယါ, ဒိၣ်န့ၢ်အီလၢ်န့ၣ်, ကွၢ်တဂၤတဲတဂၤလီၤ, န့ၣ်ပှၤကယၤလီၤကွၢ်တၢ်, ဝံၤ, ဝံၤ, တဘၣ်လံအခွါ, တမဲာ်သၣ်, တခီဘၣ်, တမဲာ်သၣ်ဘၣ်အလိၤ, တၢ်လဲၣ်ပှၤထိလၢပူၤန့ၣ်, အထိ, အပိ, အကံ, အဒိ, အယၤ, အလပလၢ, အပလၢ, နမၤပလၢထဲမဲ, အလိ, အဝဲတဲကွၢ်, အလိ, လၢဘျီဒီးပှၤ, ပှၤကွၢ်လၢ, ဒီးတဖျါဘၣ်, နအီလၢမ့ၣ်အူ, အဝဲယိ, အီလၢမ့ၣ်အူ, ပလၢ, နကမၤပလၢ, အလိ, အယိ, အလိယမဲာ်ဘၣ်, ပယီၤကွၢ်ပှဲၤထိ, ပယီၤကွၢ်ပှဲၤထိ, အလိ, ဝံၤ, အလိ, မၤသးယါခွါ, တမဲာ်သၣ်ဘၣ်, တခီဘၣ်, အလိပလၢ, ပှၤထိလၢပူၤပူၤ, အထိ, အပံ, အပိ, အကျံ, အကျီ, အကျံ, အကျံ, ပှၤထိလၢပူၤပူၤ နကိးသူမးလဲၣ်. ဟုတ်ကဲ့, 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 สวัสดีค่ะ, โอเค. ပှၤထိလၢပူၤဒီးသီၣ်ဆၣ်ကဒါ, အအံၤတၢ်န့ၣ်သကိးလဲၣ်, ပံနၤ, ယသကိးလီၤဝဲ, ကလဲၣ်န့ၣ်, ပှၤသိၣ်ကံ, ဘီသိၣ်ကံ, ကလဲၣ်န့ၣ် ဘီသိၣ်ကံမ့ၢ်ဧါ, မၤတဘၣ်လၢၤဘၣ်, လဲၤဟဲဖဲလၢကိးလၢမၤတဲတဘၣ်. တၢ်ပလံၤတဂၤန့ၣ်, ခဲမုၢ်ကီး ယကမၤန့ၢ်နၤဆၢက့ၤယဲဒ်ဧါ, နဂဲၤကလံၣ်ဒ်နီၤ, ပၢ်ပ့ၤဘိကံပ့ၤဘိကံ ပၢ်ပ့ၤဘိကံပ့ၤ, ဂဲၤဆၢတိၢ်လီၤတဲာ်လံနၤ, ဂဲၤဆၢတိၢ်လီၤယဲ ယဲၢ်ဂ့ၤ မ့ၢ်, အကျဲဒ်န့ၣ် ကျဲဒ်န့ၣ် အီသံးဖးလီၤ. စကဲမူ နကအဲၣ်တဘူၣ် ယၤ, မၤစကဲမူတဂၤနၤ, နကအဲၣ်တဘူၣ်ယၤ, ကအဲၣ်တဘူၣ်ဘၣ် စကဲမူန့ၣ် တပျံၤခါ, I love you စကဲမူ, I love you စကဲမူ, စကဲမူဧၢ, ဝဲ, အဝဲမ့ၢ်တဲဒၣ်, ခးသံခလီၤ, တဲတကိး, ဝဲတဂၤ တဲတကိးဒၣ်စကဲမူ, နမ့ၢ်မူန့ၣ်, အန့ၣ် ကအဲၣ်တီ ကစၢ်လီၤန့ၣ်, တဲတကိးဒၣ်စကဲမူန့ၣ်နၤ, တဲတကိးဒၣ်စကဲမူ, အိၣ်ခဲထံၣ်, ဟုတ်ပြီ, စကဲမူဝဲဒၣ်, ကွၢ်လၢစကဲမူတဒုန့ၣ် အဝဲတဲဝဲဒ်လဲၣ်, စကဲမူန့ၣ်, အဝဲတဲဒၣ်ဒ်လဲၣ်မူန့ၣ် ဒီပုၢ်ဝဲၢ်ဒၣ်, နီၢ်ဒ့ၣ်ဘီညၣ်ဝံၤ, မ့ၢ်ဘၣ်ဖဲ, ဒ့ၣ်ဘီညၣ်နီၢ်ဝံၤယၤ, နီၢ်ဘၣ်နီတဘျီဘၣ်နီၢ်, ဒ့ၣ်ဖိဘ့ၣ်, ဒ့ၣ်ဖိ, တမ့ၢ်ဘၣ်ဒဲး, ဘၣ်, ကွၢ်ဂ့ၤလံ ကွၢ်လံ ကွၢ်လံ ယၤထံၣ်ဖး, ဒ့ၣ်ဖိတဘ့ၣ်ဒီး, ဖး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 , အယၤဘၣ်, ဆဲးတိတဂ့ၤနၤဝဲဒၣ်န့ၣ်, ဆဲးတိနၤဘၣ် ယထီၣ်နၤတကဲလီၤ, ပမ့ၢ်ဆဲးတိန့ၣ် ပှၤဆဲးတိဘၣ်, ထူထူထူန့ၣ် ဝဲလၢလၢကၠိ, ဘၣ်လဲၣ်, အဆံယၤလံဘၣ်ဘၣ်ဒ့, တဘၣ်ကပၤ, တကပၤဘၣ်ဒဲး, ယခိၣ်သၣ်ဃံကွံာ်, လၢပှၤတစဲးယီၤဘၣ်သးယီၤလံ, တမ့ၢ်လၢနီၤ, ပှၤတဲလံခွါ တဲယလီၤ, ကဘၣ်တၢ်ခံဖျၢၣ်န့ၣ် လိၣ်ကဲလီၤနီၤ, လိၣ်ကဲလီၤ, ကဘၣ်တၢ်ခံဖျၢၣ်န့ၣ်, ခွါ, ကဘၣ်ဒံး, ခွါ, တၢ်သးဒီလီၤ, တၢ်သးဒီလံ, အလၢနၤကဲတက့ၢ်နၤခွါဆ့ၣ်ခွီယၤ, အလၢ အလၢ, ကမၤတလၢယဖီဝဲပှၤတလီၤဝဲလၢခါ, စ့ၣ်ဖးခံတိၤလံမၤဝဲန့ၣ်, ခံတိၤလံ, နၤလီၤ, ပတိၢ်နီၣ်အဃဲလီၤဒုးပှၤတဂၤ နကမၤတလၢစ့ၣ်ဖးထီဒီး, တၢ်အံၤဖးန့ၣ်ဒီး, ကမၤတစ့ၣ်ဖးလီၤ, စ့ၣ်ဖးတဂ့ၤ, စ့ၣ်ဖးတဂ့ၤ စ့ၣ်ဒီး ပဖီၣ်ဒီးဃဲမၤရုၢ် ဖီၣ်ဃဲမၤရုၢ်ဒီး မၤဘၣ် အဝဲတၢ်ခါန့ၣ်ဒၣ်လဲၣ်, တၢ်ခါန့ၣ်ဘၣ်, တၢ်ခါန့ၣ်ဘၣ်, အချၢခံဒၣ်လီၤ, ကၠီမုၢ်ခါန့ၣ်လီၤ, တၢ်ဖးနီတမံၤဘၣ်, အမ့ၢ်ကုၢ်လီၤကစူၤဘၣ်န့ၣ် အချၢခံဒၣ်လီၤ, အမ့ၢ်န့ၣ် အဘ့ၣ်ခိၣ်, အဘ့ၣ်ခိၣ်န့ၣ်လဲၤလဲၤန့ၣ်လီၤ, မၤဘ့ၣ်ခိၣ်, မၤတလၢလီၤဘျဲးခဲလၢာ်, လဲၤ လၢ ယလဲၣ်နၤ, စဲစဲလံဧါ, ဝဲ, စဲစဲလံ, ဝဲ ပာ်ယံၤတၢ်အံၤမး, စဲစဲလံဘၣ်, တၢ်တမ့ၢ်လၢၤဘၣ်, တၢ်ထိၣ်တအိၣ်ဘၣ်ဒီး တၢ်ထိၣ်မ့ၢ် တၢ်ဘူ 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 တၢ်ဘူ, ကရ့နၤ အၢ ဘၣ်အၢလၢာ်ဒီးလံနၤဧၢ, ကမၣ်နၤမ့ၢ်ရှဲရှဲလံ သရၣ်ဒိၣ်ဧၢ, နကိးသရၣ်ဒိၣ်ယၤ, နဒုးဘၣ်တီၢ်ပျိလၢ သရၣ်ဒိၣ်ဧၢ ဟဲတီၢ်ပျိမး, သရၣ်ဒိၣ်ဧၢ ဆီၣ်တက့ၢ်, လဲၤန့ၣ်မဲာ်ကးဝဲဘၣ်, မဲာ်ကးလီၤ, နမၤကၢ်ဝံၤဝံၤဒီး, အံၤလဲၤပှ့ၤပလၢ, အိၣ်လၢဟံၣ်နီၤဝါ, လဲၤပှ့ၤပလၢ, အိၣ်လၢဘီကီး, မ့ၢ်ဘၣ်, ယၤ, မိၢ်ကံပှ့ၤလီၤဒၣ်အံၤ, ဖုပှၢ်တဲဝဲ, သးဝဲသးလဲၤပှ့ၤလၢ 20 တၢ်ဆၢန့ၣ်, လဲၤပှ့ၤဘျီ ကၢ်တဘ့ၣ်, တၢ်တဘ့ၣ်သးလဲၤပှ့ၤဒီး 20 တၢ်ဆၢလဲၤလဲၤဒီးဝဲဒၣ်, တဘ့ၣ် 20, ကွၢ်မုာ်မး လဲၤဘူၣ်လီၤထီၣ်ဆၣ် ထီၣ်ဆၣ်တလိၣ်တလိၣ်, တလိၣ်ပှဲၤပှဲၤညါ, ဘၣ်, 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 ထာဝရဘုရားသခင်ဝံၤ, ပှၤနံၤအံၤ, လၢပလဲၤဃုသဒီဒီးအိၣ်သနာ်န့ၣ် ဝဲမၤယၤ, လဲၤဒီးခံဂၤလဲၣ်, လဲၤဃုသဒီဘျီ, လၢထံကျိန့ၣ်, လၢနမ့ၢ်ဖျၢၣ်, မ့ၢ်, လၢယၤ, ဘၣ်ဆဲးမဲာ်ချံ, ဘၣ်ကံ, ဘၣ်ကံ, ဆဲးဆဲးကွၢ်ဆဲး, တဲဘၣ်ယတလဲၤထီၣ်ထံ, ဆဲးကွၢ်ဆဲး, ဃးဒိၣ်ညါ, စးဖျၢၣ်စး, ယတၢ်ဘူးလီၤတၢ်န့ၣ် ယလဲၤယူၤညါ, A B C D E F G H I J, ဟးက့ၤလၢဘၣ်, အလံအလံ, ဆူမ့ၢ်အိၣ်ဝဲ တၢ်ဘူးဝဲ, မၤဘူးဝဲတက့ၢ်, မၤဘူးမၤတဂ့ၤဒၣ်ဝဲဒၣ် အလံလီၤနၤ ပတုာ်ထံၣ်နၤ ပှၤနံၤကတၢၢ်လၢ, နမၤတဂ့ၤဒၣ် တကိးဖဲလၢတၢ်ဂ့ၢ်အသး, တမ့ၢ်ဘၣ် အဝဲ, နနၢမ့ၢ်အူလုၢ်ဘျီ နက့ၤနုာ်လၢ, ယတနုာ်လၢၤဘၣ် ယမံလၢခိၣ်လီၤမ့ၢ်ဒ်, တဲအါဒၣ်မုာ်, တဲဒၣ်အဃိန့ၣ် ယကလဲၤမံလၢန့ၣ် သရၣ်မဲာ်ဒၣ်ဟံၣ်န့ၣ်, တဲဒၣ်မုာ်ဝဲ, အတူၢ်န့ၢ်မး, စံး, ညါတၢ်န့ၣ်အတူၢ်, အတူၢ်န့ၣ်, အစံး, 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 အလီၤမး, အစံး, အစံး, နတၢ်ကၠီၤတန့ၢ်, အစံး, ကၠီၤတန့ၢ်ဘၣ်အစံး, တၢ်န့ၣ်အတူၢ်, ဝံသးစူၤ, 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 အဝဲ, ယဲယတၢ်နထုးတန့ၢ်ဘၣ်အစံး, ဒ်သိးဖဲယခိၣ်သၣ်ဒီး ဝံသးစူၤ ပာ်ကံ, နဖီၣ်ယၤနမၤန့ၣ်ဧါ, နကၠီၤန့ၢ်ဘၣ်အံၤ, ကၠီၤန့ၢ်ဧါ, ကၠီၤတန့ၢ်ဘၣ် ခိၣ်သးခံလံၤကဒိဝဲ, သရၣ်ဖိန့ၣ်လဲၤကိၢ်ယီၤနၤ, လဲၤကဒိ, အိၣ်ခဲလၢာ်သရၣ်ဒိၣ်, နတူၢ်တၢ်တမ့ၢ်အတူၢ်ဒီး, အတူၢ်, နဘၣ်ယီၢ်န့ၣ် နဘၣ်ယီၢ် ယဝဲထုးဘၣ်လၢကၠူလီၤထဲလဲၣ်လီၤဝဲန့ၣ်, မၤကဲလီၤ, အတူၢ်, အတူၢ်, အလိၣ်နၢ်ပာ်ဒီး, အတူၢ်, အတူၢ်, အတူၢ်လီၤ အတူၢ်, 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 လၢန့ၣ်ဝဲယူၤထုးခိၣ်သၣ်ဂ့ၤန့ၣ်, ဆဲးခိၣ်သၣ်ဂ့ၤန့ၣ်, အတူၢ်ဘၣ်လၢအတူၢ်န့ၣ်, ပယီၤဆိးမ့ၢ်အိၣ်နၤ တၢ်ဂိၢ်နၤတီၤ တမုၢ်တကုာ်, တၢ်တကုာ်တကုာ်လီၤ, ဒါလီၤဝဲ, ပှၤမံနီၤဖဲဘျီ, နၤထူတံၢ်ယၤထူတံၢ် နၤအံၣ်နီယၤအံၣ်နီ နၤသးသီၣ်ယၤသးသီၣ် ကါဘူး မၤတဂ့ၤန့ၣ်, မၤတဂ့ၤန့ၣ် အိၣ်ဃဲး, ကဘၣ်ယၤ, ဘၣ်ယၤလီၤတဲာ်, မၤတဂ့ၤန့ၣ် မ့ၢ်အိၣ်ဃဲးန့ၣ် အတလးဝဲ, တဖိဘျီလဲၤသံဖဲလီၤ, ဝဲပာ်ဃာ်န့ၣ်နၤ, အလီၤမၢ်လံ, ယမၤက့ၤကၠီလံ, ပလဲၤဆါအီၣ်ဒၣ်လံ, ယဖိလၢလီၤမၢ်လံ, ကလဲၤဆါအီၣ်, လဲၤဆါအီၣ်ဖုယီၢ်ဖိဖျၢၣ်, ပှၤကွၢ်မနုၤလဲၣ်, သီၣ်ဝါဝါဖဲ, တၢ်ခါန့ၣ်ဆူၣ်ယီၤဘၣ်, ဆူၣ်ဝဲဒၣ် ဆူၣ်တလိၣ်ဖဲလၢၤဘၣ်, တလိၣ်လီၤဖဲလီၤ, ပှၤကွၢ်မုၢ်ကနီၤ, မ့ၢ်ဘၣ်, နဆူၣ်နလိလီၤဖဲပှၤ ကလဲၣ်, နကိးနအူၣ်, အတထိးမဲ, တၢ်လၢပှၤကညီအံၤ အတထိးမဲဘၣ်မး ဘၣ်ထိးပျ့ၤပျ့ၤနအူၣ်န့ၣ်, ထိးမဲအီၤအံၤ ထိးမဲလၢတဘျုးလီၤအံၤ တယာ်ဘၣ်လံ, သံပီန့ၣ်အထိးအပျ့ၤမး, ဘၣ်ထိး, လၢအသံ, ကိးသးဒီ, အံၤအီၣ်သးကွၢ်တၢ်လိ, အံၤအီၣ်, အံၤ, တၢ်ဘျၢနလၢဘျါအံၤ, ဘျါအံၤ ပတဆူဘျါအံၤဒံး, ဘျါဝဲတလိၣ်, ဘျါအံၤလီၤ ဆ့တဘိချီဘၣ်, အလံနၤဂ့ၤယါန့ၣ်ဘၣ်ဒၣ်နၤ, တၢ်ခါအံၤ, နမ့ၢ်အဝဲ, ဖၠးဝဲ, တၢ်လၢအစ့, နမ့ၢ်ဘၣ်, ကလီၤမၢ်, အကလီၤတဲာ်, နမ့ၢ်ဖျိးစ့န့ၣ် ဖျီၣ်ခံတကုာ်န့ၢ်အီၤ, တန့ၢ်ဘၣ်, လၢဖျီၣ်ခံအိၣ်တခါ, ပှၤဖျိးအစ့တကုာ်တကုာ်န့ၣ်တမ့ၢ်ဘၣ်နီၤ, တန့ၢ်ဘၣ်, ဘၣ်ဃး ပှၤဖျိးဘၣ်ဒီးအစ့အိၣ်တုၤဘၣ်, ဝဲဟဲက့ၤဟံးအဖျီၣ်ခံလၢညါဘ့ၣ် ပှၤဝဲသိးဖိဒီး ဃ့မးဃ့ ဃ့မးဃ့ သးညီဒီး, ဟဲက့ၤဟံးအကီၢ်ဖျၢၣ်, ယဘၣ်လဲၤတခီဒံးလီၤ, ဟဲက့ၤဟံးအကီၢ်ဖျၢၣ်လီၤ, ဖျိးဝဲစ့ဖဲလီၤ အဝဲတကုာ်လီၤဒုး, အဝဲတကုာ်လီၤဖျိး, ဟးဖျီၣ်ခံဖုခီၣ်တကုာ်လီၤန့ၣ်, အိၣ်ဒီးအထၢၣ်ခံဖျၢၣ်, ထီထီၣ်ဘျီကဲထီၣ်ဖျီၣ်ခံထီၣ်ခီၣ်, မ့ၢ်က့ၤထီၣ်ဘျီကဲထီၣ်ဖျီၣ်ခံထီၣ်, လၢန့ၣ် ပှၤသိးဖိဒီးဃ့မးဃ့ ဃ့မးဃ့ အမံၤလၢဖးမီၤကျိ, ဖးမီၤကျိ, အအီၣ်မီၤကျိအခွါ, ညါအံၤ အတခွါမး, အမံၤလၢ ဖးဂီၤခိၣ်, အအီၣ်မီၤကျိ အကိးလၢဖးမီၤကျိ ဃ့မးဃ့, တၢ်ထိးတအိၣ်ဘၣ်နီၤ, အိၣ်ဘၣ်, အံၤ အိၣ်တၢ်ခါလီၤအံၤ, အိၣ်တၢ်တခါလီၤဝံၣ်ဧၢ, အီၣ်, ခဲအံၤကလၢဟါနၤ ယကနၣ်တၢ်ထိးတအိၣ်ဘၣ်, เส้นน่ะ สามคืนสุดท้ายไม่ใช่เหรอ မ့မ့ၢ်, လဲၤပ့ၢ်ဘၣ်, ယတလဲၤနီတနၤ ယဖိဂဲၤကလံၣ်ခံနၤ ယတလဲၤနီတဂၤ, ယဖိမုၣ်နီၤ ဂဲၤကလံၣ်ဝံၤလီၤဒီး ယဖိတဒါလဲၤဂဲၤကလံၣ်ဒါတဟါညါတလဲၤ, ယဲလီၤထဲခိၣ်ပှ့ၤ နမၤနမၤ, နအိၣ်မနုၤလီၤ, ယက့အိၣ်နၤ ယတဟ့ၣ်ဘၣ်နၤ ဝဲဟဲဘူးလီၤ, ရှ့ဝဲယွၤန့ၣ်ဒၣ်, ဘၣ်ဘုးခံပီၢ်န့ၣ် နဆိကမိၣ်မ့ၢ်ပှ့ၤန့ၣ်တဘျုးမုာ်, ဟဲ, တၢ်တဲန့ၣ်တအိၣ်လၢၤဘၣ်, နဒိ video မ့ၢ် နမၤပှၤ, video, video, နဒိ video, ဝဲတွံၢ်က့ခံပီၢ်န့ၣ် ယမ့ၢ်လဲၤပှ့ၤခိၣ်တယိၤန့ၣ်, ခိၣ်တယိၤန့ၣ်ဘျုးခွါညါဘၣ်က့, အဃိန့ၣ်ယတလဲၤဘူး, တၢ်ထိးတအိၣ်ယၤ, တၢ်ထိးအိၣ်ဝဲလၢ နၤယၤဘၣ်ထိးဝဲ, ဆဲးလီၤခွါကဲ ဆဲး, ဆဲးခွါကဲ, ဆဲး, တၢ်ပံၤမိၢ်ကံ ပံၤမိၢ်ကံ တၢ်ပံၤမိၢ်ကံ ပံၤမိၢ်ကံ, အလၢနၤမၤတၢ်ဒ်န့ၣ်, ဘၣ်ဝဲဆါယၤတၢ်န့ၣ် ဘၣ်သ့ၣ်ညါ, တမ့ၢ်အတူၢ်ဘၣ်နၤ, တမ့ၢ်အတူၢ်ဘၣ်, အတူၢ်လၢ ဖီၣ်တဝဲ, တၢ်ပံၤမိၢ်ကံ ပံၤမိၢ်ကံ, ဒီးမ့ၣ်အူဂၤကဲထီၣ်တၢ်ဃးလၢာ်လံ, ပကမၤဖဲမ့ၣ်အူ, ယပကမံဖဲမ့ၣ်အူ, ဖဲန့ၣ်ဖျၢၣ်သ့လီၤန့ၣ်, ပၢ်ပံၤမိၢ်ကံ ပံၤမိၢ်ကံ အပၢ်ပံၤမိၢ်ကံ, အဝဲထၢလၢထံခွဲး ပှၤဆိမ့ၣ်အူန့ၣ် တၢ်ပသ့ၣ်နီၣ်လၢညါဟး, ဟဲ, မ့ၢ်ဘၣ်, လၢညါကါန့ၣ်ဧါ, ခီၣ်ဖံး Australia ခိၣ် အဝဲ Australia မံၤဟးဂီၤ ပအိၣ်လၢကီၢ်ပယီၤခါန့ၣ်ဧါ, ပမုၢ်ဝါထီၣ်မုၢ်တချုးဝါန့ၣ် ပဃိလီၤမ့ၣ်အူလီၤဒီး ပကုၢ်လီၤနွဲၣ်တံၢ်, နွဲၣ်ဖိခါတံၢ် ခုၣ်တံၢ်နၤ, ဃိဝဲဒၣ်မ့ၤကိၢ်လိၢ်, လၢညါခါန့ၣ် ဃိဝဲဒၣ်ခုၣ်တံၢ်မနုၤဒီး နွဲၣ်တံၢ် နွဲၣ်သ့ၣ်တံၢ်မနုၤ တဘျီညါတအိၣ်လဲၣ်နီၤ, လၢညါခါဒီးဟံၣ်ဖိဃီဖိဒီဒူၣ်န့ၣ် မ့ၢ်တိၢ်ပ့ၤတက့ၢ်နၢ်သ့, မ့ၢ်တိၢ်ပ့ၤဟဲလံလၢဘၣ်ဝဲဃိမ့ၢ်တိၢ်ပ့ၤ, မ့ၢ်တိၢ်ပ့ၤက့ၤနၢ်သ့, မ့ၢ်တိၢ်ပ့ၤ နဘၣ်ဃိကဘျါဘျါဒီး ပှၤမုၣ်ကရၢခိၣ် နဘၣ်ဃိကဘျါဘျါဝဲကဖိန့ၣ်ဝဲလီၤန့ၣ်, ဘၣ်ကၣ်, နအီၣ်ယါန့ၣ်န့ၣ် အဝဲဟးဂီၤလီၤ, ဃိဒီဘ့ၣ်မ့ၢ် ဃိ ဘၣ်ဃိကဘျါကဘျါမး, နသ့ၣ်တခါ တလါညါလၢာ်လီၤ, သ့ၣ်ခါပတိၢ်ဃိဝဲ, ကမၤကလီၤကဘျါကဘျါန့ၣ်, တၢ်ကၣ် တၢ်ကၣ်, ခါန့ၣ်, ဖိခွါက့ၤဟံးန့ၢ် အိၣ်လီၤ, တၢ်ကၣ်, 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 ဘၣ်အၢ ဘၣ်အၢ, တနၤလၢကန့ၣ်, စးန့ၣ်, ဒိလဲၣ်, ကၣ်မ့ၢ်တိၢ်ပ့ၤန့ၣ် န YouTube တဟးဂီၤဝဲ ဝဲပ YouTube ဟးဂီၤယါန့ၣ်, ပကဘၣ်မၤအါကိးလၢန YouTube တၢ်ခါန့ၣ် ထဲထီၣ်န့ၣ်, တၢ်ခါန့ၣ်, ထဲထီၣ်မၤလၢအဂီၢ်, မ့ၢ်တိၢ်ပ့ၤနၤ, သ့ၣ်နီၣ်လၢနီၢ်ဆံးခါဒီး, ဘၣ်သးကလီၤ, ဟဲကပူၤထီၣ်လီၤအံၤ, ဒိးအီၣ်နၤမၤ, နအီၣ်တန့ၢ် နမဲတအိၣ်, နကၣ်တလၢကဖိထီၣ်ဘၣ်တအ့ၣ်န့ၢ်ဝဲ, နအ့ၣ်တန့ၢ်ဘၣ် နမဲန့ၣ်ဖုယီၢ် နအီၣ်မနုၤလီၤ, နီၢ်ဆံးခါန့ၣ်, ယမံဝံၤတဘျီလံ, ယဖိယမါလဲၤဂ့ၤလံ ကမံသ့, နရံၣ်ဆံ, နရံၣ်ဆံဘျဲၣ် အံၤတၢ်တထူၣ်အံၤ, တၢ်ထူၣ်, မ့ၢ်ပျၢ်, မ့ၢ်တကၢ်ဘၣ်မး, တၢ်ထူၣ်အံၤ, ယခူၣ်လီၤဒီး အဝဲန့ၣ်ယဲ, ကွၢ်ဒီးသိခံ, ဒိယၤတဂ့ၤ, နတဘူဘၣ်ဆံနၤ, မနံၤထီၣ်မံပူၤခီသးလံ, ဟဲ, ဝဲဒၣ်, တၢ်ခါကလီၤ, ဆဲးခွါဆဲး, ဆဲး, ဆဲး, ဆဲးခွါဆဲး, ဆဲး, ဆဲး, ကဟးဂီၤဒ်နၤဒီးလီၤ, မၤဒီးတဂၤ, ဆဲးခွါဆဲး, ဆဲး, ဆဲး, ယၤဂ့ၤမ့ၢ်မး, မ့ၢ်ကီလၢအဖိဝဲကွဲးလီၤ, ဟုတ်ကဲ့ တင်ပါဘုရား, ဝဲကွဲးလီၤန့ၣ်နၤ မ့ၢ်ကီလၢအဖိ, နတဲဒ်အန့ၣ်ကီ, နေမကောင်းဘူး, သးပၢ်ကီး, ပဆၢတဘူၣ်ဘၣ်န့ၣ်, ကဲ, တၢ်ခံသီ, နေမကောင်းဘူး, သးပၢ်ကီး, နတဲန့ၣ် ကောင်းကောင်း မကောင်းကောင်းနော်, ကောင်းကောင်း မကောင်းကောင်း လီပဲပြဲတယ်, ကောင်းကောင်း မကောင်းကောင်း လီပဲပြဲတယ်, အရှုမပြောနဲ့ နကြားပေးမယ်, တၢ်ဒိၣ်, တၢ်, ဘၣ်လီၤ, သ့ၣ်ထီၣ်မဲ, သ့ၣ်ထီၣ်မဲ, မပြောနဲ့ နကြား, ဘၣ်ဘၣ်နၤ, ဂဲၤမ့ၢ်ဘၣ်လၢနၤ, ဝဲလၢကၢ်, ဟဲဒၣ် ဘၣ်က့ၤလီၤ ဘၣ်ကး, ဘၣ်ကးက့ၤအဝဲၢ်ခံဘျီ, ဝဲၢ်ခံ, လၢနၤ, ယအလိၣ်မ့ၢ်ဝဲ, နီၢ်က့ၤတမၤလီၤ, မ့ၢ်တပျး, မ့ၢ်တပျးတမ့ၢ်ယၤ, နပှဲၤတကးနီၤဘျီ နပှဲၤတကး, နပှဲၤတကးနီၤ အယဝဲ, ဖဲလဲၣ်, မတၤလဲၣ်, ဟဲ, သံလံ. လၢကဲဘီကီး, တၢ်ကစီၣ်ပှၤအံၤ, တၢ်ဒီး, ပှၤအံၤအိၣ်ပှဲၤလိၣ်လီၤ, အိၣ်ပှဲၤလိၣ်, မၤထူဘူၣ်လဲၤအိၣ်ဖဲလၢညါဘၣ် ဆိကမိၣ်, ဆိကမိၣ်ဒ် ယစံးဒ်, တုၤလီၤဒီးခိၣ်နူာ်ကဲကဲဒ် မၤလီၤကံ ခိၣ်နူာ်, ဆိကမိၣ် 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 ဆိကမိၣ်ဝဲဒ်, အိၣ်ဖဲလဲၣ် ဆိကမိၣ် ဆိကမိၣ် အိၣ်ဖဲလဲၣ်, ဆိကမိၣ် ဆိကမိၣ်. ဆိကမိၣ်လၢခုၣ်, ပှၤတဂၤအံၤ ဆိကမိၣ်မနုၤလဲၣ်, ဆိကမိၣ်, မၤထူဘူၣ်ဝဲ, တၢ်လဲၣ်, ညါစိဘူဝဲ, ဘၣ်လီၤလဲၣ် ဆိကမိၣ်ယါလံ, ဆိကမိၣ်ယါလီၤ, ပှၤဆဲးယီၣ်န့ၣ်လၢတၢ်ဆိကမိၣ် အိၣ်ဝဲ, ဖဲလဲၣ်, ပှၤလီၤမီၢ်, ဖဲလဲၣ်, ပှၤထံၣ်ဖဲလဲၣ်မး, နမူတၢ်ဆီ နမူ, ဟဲ, လီၤပံာ်, ကညီအါဒံအါဂၤန့ၣ်, နမူတၢ်ခါဒ့, အံၤတၢ်ခါနမူ, အံၤနမူ, ဆိကမိၣ်ဒီးလံ, ဆိကမိၣ်လံ ဆိကမိၣ်လံ မ့ၢ်လဲၤအိၣ်ဖဲလဲၣ်ဒီး, နမ့ၢ်လဲၤကဲသံယါန့ၣ်, လဲၤကဲသံ, ကါတူၢ်လီၤဝဲလၢကွဲၢ်, အပှၤ, အိၣ်ဝဲ, ဟဲနၤကုၢ်လၢနၤ ဆါယိၣ်လီၤဝဲန့ၣ်, ပှၤဖီၣ်န့ၣ် လဲၤဖီၣ်ဖဲအဝၤလဲၤတ့ၢ်န့ၢ်အပူၤကိၢ်ဝဲ, တၢ် depression, အိၣ် ဃိဒီး, ခိၣ်သၣ်ခံမၤတုၤလီၤ, မၤတကဲ, ပံၤဘၣ်လၢမ့ၣ်အူဒီး, တၢ်ဂၤယၤအိၣ်ခွါန့ၣ်,